တခီအံၤဒီး ဖုကဘုးကဟဲတဲစှၤ ပုၢ်ဝဲၢ်တမူတကိးပှၤဒိကနၣ်တၢ်ဖိ အတၢ်လၢပျၢၤ ကဲဝဲတၢ်လၢပျၢၤတၢ်တဲနီၤ, ဒီး စံးဘျုးဘၣ်ပှၤဒိကနၣ်တၢ်ဖိကိးဂၤလီၤနီၤ, လၢအကနၣ်ဖု အတၢ်လၢပျၢၤအတၢ်တဲနီၤ, အဃိန့ၣ်ဒီးဖုစံးဘျုးဘၣ်အီၤဒိၣ်မးလီၤနီၤ. ဒီးဖုကလဲၤက့ၤလၢတၢ်တဲလီၤ. တၢ်တဲဝဲဒၣ်လၢပျၢၤတဘျီနီၤ, လၢပျၢၤတဘျီန့ၣ် ပှၤဒီတံၤဒီသကိးဝဲခံဂၤ, ပှၤဒီတံၤဒီသကိးခံဂၤန့ၣ် အဲၣ်လိာ်အသးဂ့ၤမးနီၤ, အဲၣ်လိာ်အသးဂ့ၤမး, မ့ၢ်လဲၤဒီးလဲၤဃုာ်, မ့ၢ်အိၣ်ဒီးအိၣ်ဃုာ်, ခီပညီ ကဲဝဲအိၣ်လၢသဝီတဖျၢၣ်ဃီအပူၤဒီး မ့ၢ်အိၣ်ကိးဂဲၤအိၣ်ကိးလိာ်အသးမး ခီပညီအဲၣ်လိာ်ကွံလိာ်အသး လီၤဂာ်ဒ်ပှၤဒီပုၢ်ဝဲၢ်လီၤ. အန့ၣ်ဘျီဒီး အဝဲ ဟးဃုဖံးအီၣ်ဃုမၤအီၣ်ကီဝဲ လၢ အကစၢ်ကျိာ်ကလာ်ဒၣ်ဝဲလၢအကစၢ်ဟးဃုဖံးဃုမၤန့ၣ်, ဟးဃုဖံးဃုမၤဃီဒီးတဲဒၣ် လဲၤဃီတပူၤပူၤန့ၣ်ဒီး ခီပညီမၤန့ၣ် မၤဒ်ဒီးမၤဒီး အီၣ်ဘၣ်ဒိအီၣ်ဘၣ်ဆံးအီၤလီၤန့ၣ်, လၢကကဲဘျုးကဲဖှိၣ်ဃီလၢတၢ်အိၣ်မူအပူၤ လၢတၢ်အိၣ်မူ တနံၤဂီၢ်တသီဂီၢ်ဒီး ကအီၣ်ဘၣ်အီဘၣ် အိၣ်မုာ်အိၣ်ခုၣ်အိၣ်ဘၣ်အိၣ်ညီအံၤဃီဒီး အပတီၢ်ထံနံၤဒ်ဒီး တတုၤဃီဘၣ်န့ၣ်, နာ်က့ဒီး အမၤဝဲတနံၤဂီၢ်တသီဂီၢ်န့ၣ်ဒီး တၢ်နးပံသံလီၤတဲဝဲ ဒီးတကိးခံဂၤန့ၣ်, ဒီးမ့မ့ၢ်လၢအတကိးအဝဲဂၤဒီး အတကွၢ်ဖဲအတကိးကတဲအီၤန့ၣ်, ကွၢ်ဖဲအဝဲအတကိးအဝဲဂၤကတဲအီၤန့ၣ် အဝဲမ့ၢ်ပှၤလၢ ပှၤတဲပှၤသူၣ်ဂ့ၤသးဝါ, ပှၤ ကွၢ်လၢတကိးအဝဲဂၤကတဲအီၤန့ၣ် အဝဲအၢၣ်လီၤဝဲခဲလၢာ်လီၤ, ဘၣ်ဂ့ၤ ကမၤဂ့ၤ မုာ်ဂ့ၤ တမုာ်ဂ့ၤ, အတကိးဝဲဂၤဒီးတၢ်တဲအီၤန့ၣ် အဝဲကနၣ်ဝဲခဲလၢာ်လီၤ, မၤဝဲခဲလၢာ်လီၤ. ကိးတဲအီၤ တကိးဂၤန့ၣ် မ့ၢ်တဲအီၤမၤဒီးမၤ, မ့ၢ်တဲလဲၤဒီးလဲၤ, မ့ၢ်တဲအိၣ်ဒီးအိၣ်, မ့ၢ်တဲအီၣ်ဒီးအီၣ်. မ့ၢ်တကိးလၢအဝဲတဂၤဒီး မၤသး အ့န့စံစံအသးတလိၤကဲဆိလၢအတကိးဂၤန့ၣ် အဖီခိၣ် နာ်က့ဒီး အဲၣ်လိာ်ပှၤသးဃီဒီး အဲၣ်လိာ်သး မူနီၢ်လီၤ. အန့ၣ်ဘျီဒီး တၢ်တဲဝဲဒၣ်အိၣ်ဝဲတခီ, အိၣ်ဝဲတခီဘျီဒီး တဲဝဲဘၣ်လၢ တၢ်ယီၤထီၣ်ခုးတုၤထီၣ်, ဘၣ်လၢဃိဖီန့ၣ်မး, ဘၣ်လၢဃိဖး ဒိၣ်ထူၣ်တၢ်ဃိဟါန့ၣ် အထူၣ်ဒိၣ်န့ၣ် အဖီသၣ်ဖီရၣ်ကီမးလီၤ. ဘျီဒီးဃိန့ၣ် အဝဲဃိဖီ ဃိဖီဘျီဒီး အဝဲကွၢ်လိာ်မဲာ်ခံဂၤန့ၣ်, ကွၢ်လိာ်မဲာ်ခံဂၤဘျီတကိးလၢအသး တလိၤ အသူၣ်တဂ့ၤသးတဝါ ဒိၣ်ဒိၣ်ဂၤန့ၣ်ဘၣ် တဲဝဲလၢအဝဲဂၤတဲဝဲ, တဲဝဲ တကိးဧၢ, ခွါဧၢ, မ့တမ့ၢ်ဒီပုၢ်ဝဲၢ်ဧၢနီၤ, ဒီးပလိၣ်ဘၣ်ကီ ပဟးဃုဖံးအီၣ်မၤအီၣ်က့ၤတၢ်တပူၤတညီတပူၤတညီလၢနီပူၤဒီး တအီၣ်ဘၣ်အီဘၣ်လၢနီပူၤဒီး ပလဲၤမၤ ဃိဖီဧါ, ပလဲၤမၤဃိဖီဒီး လၢဝ့ၢ်ပူၤ လၢခူပူၤဝ့ၢ်ပူၤ လၢပှၤဒိၣ်ပှၤပှၢ် အိၣ်အလီၢ်န့ၣ် ဃိဖီန့ၣ် ပမ့ၢ်လဲၤဝံဆါအီၤန့ၣ် ပဆါန့ၣ်လီၤ. ဘျီဒီးအဝဲတဲ ဒီးကွၢ်နၤသ့တဲဝဲ ဘျီဒီးဘၣ်လၢ ဃိဖီန့ၣ် ဃိအသးန့ၣ်ပှၢ်လံ. ဃိအသးပှၢ်ဘျီဒီး တဲလိာ်အသးဒီး တကိးခံဂၤန့ၣ် ထံၣ်န့ၢ်ပသံထီပိာ်လိာ်ဖးဒိၣ်တဖျၢၣ်တၢ် ဃိဖီတၢ်ဖှံကီးလီၤဒီး ဃိဖီဖှံကီးလီၤဘျီဒီး အဝဲ ထံၣ်ထီပိာ်လိာ်ဒိၣ်ရၣ် ဘျီဒီးကွၢ်လိာ်မဲာ်ခံဂၤန့ၣ် ကွဲထီၣ်လိာ်အသးဘျီဒီး ဃီန့ၣ်ကီးဒီး နီၣ်ရ့ၣ်ပျိတၢၢ်ပျိသွါ နီၣ်တိပိနီၣ်လိပိတပိာ်သၣ် ပှၤတနီၤနီၤကိးလၢ ဝဲလၢပအိၣ်လၢ ပဖိသၣ်ပအိၣ်လၢပဟံၣ်ပဃီခါ ပှၤပမိၢ်ပၢ်ကိးကပှၤလၢနီၣ်လိပိမး, နီၣ်လိပိ, ဘျီဒီး ပှၤတနီၤနီၤကိးဝဲနီၣ်ဝ့လိ, ဘျီဒီး ပှၤတနီၤနီၤကိးကဝဲလၢတီပိာ်သၣ်, ပှၤလီၤဆူ ဆူက့ၢ်သၢ ဆူသုးရ့ၣ်ခိၣ်ဆူန့ၣ် အဝဲကိးလၢတီပီသး, မ့ၢ်ဒ်ဝဲပအိၣ်ဃီဒီး ပှၤကိးလၢတီပီသး, နာ်က့ မ့ၢ်ပမိၢ်ပပၢ်လၢ ပမိၢ်ပပၢ်ဒ်ကိးကပှၤလၢနီၢ်လိပိမး, ကိးဝဲလၢနီၢ်လိပိ, နီၢ်လိပိ, မ့ၢ်ဝဲ ပလိၣ်ထီၣ်ခံဂၤန့ၣ် ဒီတကိးခံဂၤန့ၣ်လဲၣ် လဲၤဘျီဒုးပလိထီၣ်ဝဲဃိတခိၣ်န့ၣ်ထါ, ထါထါဒီးဃိခိၣ်ဒၣ်တၢ်ပှၢ်လံဒီး, ဘျီဒုး လၢ တဲ အပျိထီၣ်ပျိထီၣ်ပျိထီၣ်ဘျီဒုး ဘျါလီၤဃိဖီန့ၣ်, ဘျါလီၤဃိဖီဘျီဒုးလၢ အသးတဂ့ၤဂၤန့ၣ်, အသးတဂ့ၤဂၤန့ၣ် အဝဲတဲဝဲခွါဧၢ တဲဝဲ, တဲကတဲအဝဲလၢ ခီပညီပကတဲလၢခွါလီၤန့ၣ်, လီၤတဲာ်ပာ်သးဒ်ဒီပုၢ်ဝဲၢ်ဒီတကိးဒီး ပကတဲလၢခွါလီၤ, လၢအသးတဂ့ၤဒိၣ်ဒိၣ်ဂၤန့ၣ် တဲလၢအသးဂ့ၤဂၤန့ၣ် တဲဝဲ, တဲဝဲခွါဧၢ တဲဝဲ နလဲၤထီၣ်ဘျး လဲၤထီၣ်ဘျးဃိဖီန့ၣ် သးကအိၣ်လၢ သးကအိၣ်ထၢလၢသုးခီၣ်ထံးဒီး သးကအဲၣ်, သးကအဲၣ်ဃိဖီ, အန့ၣ်ဘျီဒီးအဝဲ အသးဂ့ၤဂၤဒီးတၢ်တဲအီၤအၢ, ဘျီဒီးအဝဲ ပျိထီၣ်ပျိထီၣ်ပျိထီၣ် ခံဂၤန့ၣ်ထီၣ်ဘးဝံၤဘျီဒီးမၢဝဲ လၢအသးဂ့ၤဂၤန့ၣ် ဘျးလီၤဃိဖီန့ၣ်, တၢ်ဝဲဘျးလီၤဃိဖီန့ၣ် အဝဲမၤန့ၢ်ဝဲဒ်သိး ပကတဲပှၤမ့ၢ်ဘျးအသဲးန့ၣ် ပှၤကိးလၢလီဝါဘိ ကျါန့ၣ်မး, မ့မ့ၢ်လၢ အိၣ်ကစၢၢ်ခံကလိကျါဒ်ဒီး လီဝါဘိတအိၣ်တၢ်အိၣ် နီၣ်ဘျးသဲးတအိၣ်မနုၤတအိၣ်န့ၣ်ဒီး အါတက့ၢ်ပှၤမၤလၢထးဂဲာ်, ထးဂဲာ်အလံာ်လံာ်တုၤအီၤလီၤမး ပှၤထီထီၣ်လၢဝဲ ဖးထီအကၠိလိၤဒီးပှၤဘျးန့ၣ်, အဘျီဒီးဝဲဘျးဝဲတကိးဂၤန့ၣ်ဒုး တဲလၢအသးတဂ့ၤဒိၣ်ဒိၣ်ဂၤဒုးထၢ ထၢဃိဖီန့ၣ်, ထၢအဲၣ် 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 ထၢအဲၣ်ဝဲဘျီဒီးကနၣ်ဝဲ အတၢ်ပှဲၤတုၤ အတၢ်ပှဲၤသုထုဘျီဒီး အတၢ်ပှဲၤသုထုဘျီဒီး အဝဲတဲဝဲ ကိးဘၣ်ဝဲလၢအအိၣ်သ့ၣ်ခံဂၤန့ၣ် ကိးဘၣ်တကိးလၢအသးဂ့ၤဂၤန့ၣ်, တဲဝဲ, တဲဝဲဃိဖီပှဲၤလံ တဲဝဲက့ၤဟီ တဲဝဲ, ဃိဖီပှဲၤလံ တဲဝဲက့ၤဟီ တဲ ဘျီဒီးအဝဲ တဲအသးတဂ့ၤဂၤန့ၣ်, အဝဲအသးတဂ့ၤဂၤန့ၣ် တခွဲးနံၣ်လၢဃိဖီပူၤန့ၣ် စံၣ်နံၣ်လၢဃိဖီပူၤန့ၣ်ဘျုး, လၢသိၣ်ကိးဖးဒိၣ်ပူၤန့ၣ် ထီပလိာ်ဖးဒိၣ်ပူၤန့ၣ်, ဘျီဒီးတခွဲးနံၣ်ဘျုးဒီးတၢ်ဃိဖီတၢ်ကဖူၣ်ကယူၤ ပူၤယံၤပူၤယူၤ ပိာ်အိၣ်ပိာ်အ့ၣ် ပာ်လံပာ်ကး ငါလံငါဘံၣ် ကဖူၣ်ကညဲ ဘျီဒီးအဝဲတခွဲးနံၣ်ဝဲဒ်န့ၣ်ဒီး အတၢ်ထီပလိာ်ထီဒီး အဆ့ၣ်နီၤဘျီဒီး အဘၢဝဲန့ၣ် ဃိဖီဆီၣ်ကဖိ ဆီၣ်ပအိၣ်ဆီၣ်ပအါ ယူၤပနံၣ်ယူၤပနါထီၣ်ဘျီဒီး အဝဲဘၢဝဲန့ၣ်, ဘျီဒီးအဝဲကိးတဲခွါဧၢ တဲဝဲ, က့ၤဟီ တဲ တဲဝဲ, က့ၤဝံဃိဖီအီၤ တဲဝဲ, က့ၤဝံန့ၣ်ဃိဖီ ယက့ၤဘၣ်စၢၤနီၤ တဲဝဲ, ယက့ၤဘၣ်စၢၤ ယက့ၤဖီအီၤတ့ၤအီၤဘၣ်စၢၤ, ယက့ၤမ့ၢ်တုၤလၢညါဒီး ယက့ၤဖီအီၤဘၣ်စၢၤတၢ် ဘျီဒီးအိၣ်လၢသ့ၣ်ခံဂၤတဲအၢ, တဲဝဲကွၢ်နၤ, အန့ၣ်ဟီဒီး အဝဲတခွဲးနံၣ်လၢ သိၣ်ကိးအဂိၤလၢဃိဖီကျါစုဖျိးဒီး အတကိးန့ၣ်ဂၤတကွၢ်ဘၣ်ဝဲဒီး တကွၢ်ဘၣ်ဝဲဘျီဒီး အဝဲဟဲက့ၤလီၤ, ဟဲက့ၤလီၤဘျီဒီး အၢ ဒီးဒွးဝဲဒ်န့ၣ်က့ၤလၢမဲာ်ညါဒီး က့ၤလၢမဲာ်ညါဒီး ဖီပာ်တ့ၢ်အီၤပာ်ဒီး တၢ်အဲၣ်ဒၣ်ဟီ, ဝဲဒီးပက့ၤဘျီဒီး ပက့ၤလၢပပာ်လီၤဃိဖီဘျီဒီး အိၣ်လၢပအီၣ်ဘျုးန့ၣ်, ပအီၣ်ဘျုးတမ့ၢ်ဘၣ် အိၣ်လၢပအီၣ်လီၤလီၤန့ၣ်, အန့ၣ်ဘျီဒီးအဝဲ တၢ်တဲဝဲဒၣ် အန့ၣ်ဘျီဒီး အဝဲ ဟဲက့ၤလီၤ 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 ဟဲက့ၤလီၤတုၤ, ဟဲက့ၤလီၤတုၤဘျီဒီး အဝဲ ဝံထီၣ်ဃီဃိဖီန့ၣ် ဝံထီၣ်ဃီဃိဖီတဃ့ၢ်န့ၣ်, ဝံဃိဖီတဃ့ၢ်မ့ၢ် အဃၢရၣ်လီၤ ဃိဖီတဃ့ၢ်, ဃိဖီတဃ့ၢ် ဃိဖီဃၢနီၢ်ကီၢ်လီၤ. နာ်က့အဝဲတတဲအါတဲဂီၤဘၣ်, ဒီးတၢ်အါဒီးတၢ်ဃၢလီၤ. တၢ်အါဒီးတၢ်ဃၢလီၤဘျီဒီးအဝဲ ဝံက့ၤ, က့ၤကျါနၤ, ကျါနၤန့ၣ်, က့ၤ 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 တုၤလၢဒၢးခီၣ်ထံး, က့ၤတုၤလၢဒၢးခီၣ်ထံး ဆီလီၤဝဲကျိၤ, ဆီလီၤဝဲကျိၤဘျီဒီး တဲအတကိးဝဲ လၢအသးတဂ့ၤန့ၣ် အတၢ်ဆၢထၢၣ် ဖြၣ်လၢဃိဖီကျါန့ၣ် တဲဝဲခွါ, အယဲၢ် နဟဲက့ၤဝံဖျံးအဒီဘိကျဲယဲၢ်, ဒီးနလီၤဘှံးလီၤတီၤဒီးနခိၣ်ဘ့ၣ်ဆါညီယဲၢ်ဒီး နသးထီၣ်ညီယၤသၢ. အဝဲကွၢ်ထီၣ်မ့ၢ် ကွၢ်ဝဲမ့ၢ်နံၤဃိနံၤဃဲဒၣ်တဲ တဲယသးတထီၣ်နၤဘၣ် တၢ်ယတသ့ၣ်ညါ လၢနအိၣ်ဃိဖီအပူၤဒီး ယမ့ၢ်သ့ၣ်ညါလၢနအိၣ်ဃိဖီအပူၤဒီး ယကမၢကွၢ်နဟးထီၣ် ဒီးဃၢဒုဃၢ နာ်က့ဒီးယဝံန့ၣ်လီၤ တဲဝဲ တဘၣ်တၢ်နီတမံၤဘၣ်. နံၤဃိနံၤဃဲဒၣ် ပှၤတဂၤန့ၣ်အသးဂ့ၤ, ပှၤတဂၤန့ၣ် အန့ၣ်ဘျီဒု တဲဝဲ, အန့ၣ်ဘျီဒုအဃိဖီဒုလဲၤဆါလဲၣ်, ကွၢ်လိာ်ကီမဲာ်ခံဂၤန့ၣ်, လဲၤဆါကီဝဲဘျီဒု, ဆါဝဲကန့ၢ်ကွၢ်တစဲးဖိတမှဲးဖိသၢ, ကန့ၢ်ကွၢ်တစဲးဖိတမှဲးဖိဘျီဒုန့ၣ်ဘျီဒု အိၣ်ဝဲဘျီဒု တဲဝဲပှၤမၤလိာ်ဒံးဂၤ ပှၤမၤလိာ်ဒံးဂၤဘျီဒုအိၣ်, ဘျီဒုပှၤမၤလိာ်ကီလၢဝ့ၢ်အဂၤတဝ့ၢ်, ပှၤမၤလိာ်ကီလၢဝ့ၢ်အဂၤတဝ့ၢ်ဘျီဒုအဝဲ, ကွၢ်လိာ်ကီမဲာ်ဒီတကိးခံဂၤန့ၣ် တဲဂၤလံ, တဲဝဲ, ဒီးဃိဃိဒုတဲတၢ်သးအိၣ်ဒံးဖရၣ်လီၤ, ဘျီဒုလဲၤကးဃိတခိၣ်ဃီလီၤလီၤန့ၣ် လဲၤကးဃိတခိၣ်ဃီလီၤလီၤ ဘျီဒုန့ၣ်ခီဘျီဒု လၢအသးဂ့ၤဂၤန့ၣ်ဒု အတၢ်တဲလၢအသးတဂ့ၤဂၤန့ၣ် တဲခွါဧၢ အအံၤခီ လဲၤဘျးကီန့ၣ်နီၤ, လဲၤဘျးကီန့ၣ်, သးကအိၣ်ခိးထၢကီတဘျီ, ဒ်တၢ်ပှၤအဒၣ်သးဂ့ၤဒၣ် ပှၤခိၣ်နူာ်တမၤတၢ် လီၤအကၢ်ဖဲ, အသးတဂ့ၤဂၤဒုဒွး, ပှၤအံၤဒု နကမၤစံးကးယၤန့ၣ် ယသ့ၣ်ညါတၢ်ဟီ နကမၤစံးကးယၤန့ၣ် သ့ၣ်ညါဝဲဘျးလၢဃိဖီထီထီန့ၣ် ဘျးလီၤဘျးလီၤဘျးလီၤ လၢန့ၣ်ဂၤဒု ထၢအိၣ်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 ဝဲ, ဒီးတၢ်ဃိဖီခါတၢ်ဒ်န့ၣ်ဒၣ်ဝဲ အပှၢ်ဘျီဒၣ်ဝဲ လီၤအတိၢ်ခိၣ်လီၤဒီတိာ် အတဲထီၣ်ပာ်တနီၤ, နအဲၣ်ဘျီဒၣ်ဒၣ်ဝဲတၢ်ကိၢ်လီၤဘၣ်ဘျီဒၣ်ဝဲ ဖးချ့လီၤ, ဖးတနီၤ ဖးတနီၤနီၤ ဖးကယဲၢ်ကီတနီၤ အမိၢ်ဒၣ်ဝဲဘျးလီၤဘျးလီၤဘျးလီၤဝဲန့ၣ်ဂၤထၢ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  အဝဲဒုကျံးလီၤဝဲတဘျီတဘျီလီၤ, ကျံးလီၤဝဲတဘျီတဘျီန့ၣ်အဝဲ, ဘျီဒုဂ့ၤဂ့ၤကနၣ်ဝဲဃိဖီပှဲၤ ဃိဖီပှဲၤဘျီဒုအန့ၣ်ဂၤဒု အတကိးလၢနတဲ အက့ၤဝံ အတကိးမုၢ်ကုၢ်ဂၤဒု ကိးဂၤကီဝဲ, တဲခွါဧၢတဲဝဲ ဃိဖီပှဲၤလံဧါတဲ, အဲၣ်ဒိးအီၣ်လံမီၢ်မ့ၤန့ၣ်, ပက့ၤခီယၤ, က့ၤခီယၤဝဲတဲ တဲ တၢ်မိၣ်လဲၤဟးယသးတၢ်လီၢ်ခံတကဲ တၢ်မိၣ်အံၤဆါသးကဲတဲ, ဒီးနဟဲက့ၤလီၤမ့ၢ်တုၤဒီးနမ့ၢ်က့ၤဒီးက့ၤဘၣ်စၢၤ, ယက့ၤပိာ်စၢၤက့ၤနၤ က့ၤပိာ်စၢၤက့ၤနၤလၢခံ, အဝဲတဲ တဲ ကွၢ်နၤ, အန့ၣ်ဘျီဒု အဝဲကွၢ်ဝဲလီၤဝဲ အတၢ်တခွ့လီၤ အတၢ်တခွ့လီၤလၢထီပိာ်လိာ်ပူၤလၢဃိဖီကျါန့ၣ်ပျူၤ, တၢ်တခွ့လီၤပျူၤ ဘျီဒုအဝဲ ဟဲက့ၤလီၤ, ဟဲက့ၤလီၤ ပာ်ကိးသးတဲ ခွါ န့ၣ်ဆါဝံၤလံဧါ, အတၢ်တကိးဆၢအီၤ, တတဲခွါ န့ၣ်ဆါဝံၤလံဧါ, တၢ်တကိးဆၢဆၢတၢ်ကိးအဖဲန့ၣ်ဘျုးထံၣ်သၢ, ဘျီဒၣ်တတဲဆၢအီၤတၢ်နီတမံၤဘျီဒု အန့ၣ်ခီဒၣ် ကွၢ်လိာ်ကီတကိးဂၤန့ၣ် ဝဲန့ၣ်ကီလၢအဃိဖီန့ၣ်, အဘျီဒု တဲကီဝဲ ကိးနၤနတကိးဆၢနီတမံၤမ့ၢ်နက့ၤလံခါ မ့ၢ်န့ၣ်ဆါတဝံၤဒံးဘၣ်ဟါ, ဒီးဘၣ်က့ၤဘၣ်စၢၤလီၤ. အဝဲဒုးဝံထီၣ်ကီးဃိဖီတဝံၤန့ၣ် ကဒူးကဒံးတၢ်ရၣ်, တရူးမီၤပီၤပာ်တ့ၢ်ထးဆံးစုတရူးခီၣ်ဆဲးထူစုဆဲးထူခီၣ်, တဲဝဲဃိဖီဃိဖီ လၢညါပဝံၣ်ဘၣ်မီၢ်နၤ နတဃၢလၢကီယီၤအံၤဘၣ် ဃိဖီဒီးနဖူလူၤကဖးလါဒီး နဃၢယီၤတဘၢဘၢအံၤခါဒီး နမၤဘၣ်က့ၤမျိာ် ဟးဘျီဒုး ဆဲးထူလီၤပာ်တ့ၢ်ထီၣ်ပိာ်လီၤခံဝဲဒီး ဟီၣ်ကလိၤန့ၣ် တူၢ်ရၢ် တူၢ်ရၢ် ဝ့ၢ်ဒီးလၢန့ၣ်ဂၤဒၣ် အခံ လီၤထံထိၣ်ထံဒီးဟီၣ်ကလိၤဒီး ဒၣ်ကဆါကလီၤဖးဒိၣ်လီၤ. ဘျီဒုး အဝဲ သးပှံၤထီၣ်တၢ်န့ၣ် ဒီးအဝဲကမၤနးနၤလီၤ. ဘျီဒုး ဝဲအိၣ်ဘူးကဆီလီၤကသုထုးတဲ ဝ့ၢ်ဃိဖီဃိဖီဝံနၤဃၢယီၤအံၤ ဃိဖီလၢညါဝံပှဲၤအံၤဒီး တုၤဃၢန့ၢ်အံၤဒီး ပှၤတဂၤဒီးဝံစၢၤကီးယၤဒီး အဝဲက့ၤဝံဝဲတုၤမီၢ်တကဒူးကဒ့ၣ် ယဲဃိဖီဃိဖီယဝံအီၤဃၢန့ၢ်ခါ ယသူၣ်တဂ့ၤယသးတဝါဘၣ်, ဆီလီၤဝဲသုထုး ဟံးဒီးသ့ၣ်ထီကျီၤန့ၣ် ဖိးနုာ်သ့အဖိဖြါ, ဖြါန့ၣ်, ဃိဖီဃိဖီနဃၢ ကၢအံၤမ့ၢ်နအိၣ်ဂ့ၤဒီးနဝံနၢ်ယူၤပလဲၤဟါ, ဒီးဖိလီၤပတံၢ်စံးထူကျိဒီး ဘၣ်ပတဲအီၤတကိးဂၤန့ၣ်, ဘံထီၣ်တဲ ကုထီၣ်တဲ, တဲခိၣ်ထီၣ်တဲ နါထီၣ်တဲ တနာ်ကီလီၤ, ကီၢ်ဂ့ၤတကဲလၢၤဒီးသ့ၣ်ဂ့ၤတဘူးလၢၤန့ၣ် ဘျီဒုးတဲမ့ၢ်ထီၣ်တဲ နါထီၣ်တဲ ဘံတဲကုတဲဝံ သုးလီၤပှီၤယူၤ, အန့ၣ်ဘျီတဲဝဲ မၤလီၤဒွးလီၤဖဲမၤဝဲ သံသံတသံသံယၤန့ၣ်လီၤ မၤနးလီၤဝဲကလီၤ ဘျီဒုး က့ၤက့ၤဝံအတုၤလၢ အတၢ်တုၤလၢ ထံ နံၤထံး, တုၤလၢထံကျိတဘိန့ၣ် နံၤထံးတဲကွံတိၢ်လိာ်ဖျၢၣ်, ကွံတိၢ်လိာ်ဖျၢၣ်န့ၣ် တၢ်ဘၢထီၣ်ပလိာ်ကနၤ, အတၢ်ဘၢထီၣ်ပလိာ်ကနၤဘျီဒုး, အန့ၣ်အစဲးတံၢ်ဝဲခိၣ်ကနၤ, အန့ၣ်ဘျီဒုး စဲးတံၢ်ဝဲခိၣ်ကနၤဘျီဒုးတဲဝဲ တဲဝဲဃိဖီဃိဖီ, ဝံနၤဒီး နဃၢကၠယီၢ်အံၤဟးဖိနုာ်နပူၤဧါဒီး နတဖှံလီၤလီၤ, ဆဲးထူနၤဒီး နတလီၤကဝံၤကဝံၤ, ဃိဖီဃိဖီဒံးခါဒီး မၤဃုာ်နၤတကဲ သူၣ်ဘၣ်သးလီလဲၣ်နၤ လဲၤဆါအီၣ်နၤတမုာ်လၢၤဘၣ် အီၣ်ဘၣ်ဂ့ၤတအီၣ်ဘၣ်ဂ့ၤ တကိးဂၤဒီး တကိးဂၤဒီးလီၤမၢ်ဃုာ်, မ့ၢ်အက့ၤဧါ မ့ၢ်အတက့ၤဒံးဧါ, မ့ၢ်အဟးမၤကျဲဟီ, မ့ၢ်တၢ်အီၣ်ဝံၤအီဟီဧါ, လၢဃိဖီန့ၣ် လၢနဃိန့ၣ်, ယတကိးဒီးဘၣ်လီၤမၢ် ဒီးယဝံနၤဃဲလံလၢယဘၣ်နးဘၣ်ဖှီၣ်တဟါ ပနၢ်လီၤလၢကွံတိၢ်လိာ်န့ၣ်, တၢ်လီၤဝဲကွံတိၢ်လိာ်န့ၣ် ဒီးန့ၣ်ဂၤဒ်တၢ်ဘံၣ်ထီၣ်တဲ ကုထီၣ်တဲ, ပူၤလီၢ်ပူၤကျဲမဲ တၢ်တဲထးခိၣ်ဘံၣ်ထီၣ်တဲ တၢ်ထီၣ်တဲတၢ်မဲလံခီကၠိလၢဂဲၤဖျိဂဲၤမတဲ, န့ၣ်ဘျီဒုဒီး တၢ်နပူၤလီၢ်ပူၤကျဲအိၣ်ဘီ နလီၤဂာ်ထံကျိဘျီဒီး တၢ်နကိၢ်ဟ့ဒီးနကသံဘၣ်လီၤနသးလီၤန့ၣ်ဘျီဒု တၢ်တဘီတၢ်တညီဧါ, ပညီလၢပျၢၤဟါဒုးမၤလိာ်အသးနးကလီၤ. အန့ၣ်ဘျီဒုး တၢ်တဲကနၣ်ဖဲ တၢ်န့ၣ်တၢ်တသံတဝၤကီၢ်ဘၣ်သၢ, အထံပှဲၤဒီးပြဲးပြဲးဂၤ ဃိဖီန့ၣ် တၢ်ဟူးဝဲဒၣ်ဘူးလူၤလူၤဘူးလူၤလူၤဒီး ဃိဖီလီၤစှံးဝဲ ဘၣ်ကၠီၣ်ဒီးထံဘျီဝဲ လီၤပံာ်သံဝံၤဒီး လီၤပံာ်သံဘျီ တၢ်န့ၣ်ဂၤ အဝဲကွၢ်ဝဲအံၤ လၢဆိကမိၣ်ဝဲမး တၢ်တခါဒီး မ့ၢ်ပာ်မ့ၢ်ယံာ်ဒီးကသံလီၤ. ဘျီဒီးကွၢ်တၢ်သွံၣ်န့ၣ် တၢ်သွံၣ်န့ၣ် တၢ်ထီၣ်ဖီတၢ်ကး ယဲၢ်ကလၢကွံတိၢ်လိာ်, အဝဲကွၢ်လီၤဒီး မ့ၢ်ဃိဖီဒံးခါဒီးဝံနါတဟါ အိၣ်ဂ့ၤဒီးသွံၣ် အိၣ်ဂ့ၤဒီးကၠီ ဒီး ကျိဘၣ် နာ်က့ဘၣ်ဝံထီၣ်ကါလီၤ. မၤတူၢ်ဆါသီၣ်ခီၣ်ဆါသးဝံဘၣ်တ့ၢ်လၢဝံဘၣ်က့ၤလိကဖီကဖးထီၣ်အံၤကီဘျီဒီး ဘၣ်တၢ်န့ၣ်ဂၤကီ လဲၤဆါအီၣ်န့ၣ်တဂၤ ဘျီဒုးဟံးထီၣ်ဝံၤကါဝဲန့ၣ် ဝံထီၣ်ကါဘျီတၢ်တၢ်ဘၣ်ကၠီၣ်ဘၣ်သ့ဒီးပှၤညီတဂၤဘျီတၢ်ဃၢဒိၣ်န့ၣ်ဂၤလီၤဘျီတၢ်ဝဲကဒူးကဒ့ၣ်အ့ၣ်ကၠိအ့ၣ်န့ၣ်နးန့ၣ်ဂၤလီၤ ထိၣ်တံၢ်ယီၤတံၢ်ဝဲထီၣ်ပိာ်လိာ်ဖျၢၣ်န့ၣ် ဘျီဒုး ဒီးလၢန့ၣ်ဂၤဒုးကသံဧဲ, လၢန့ၣ်ဂၤဒုးနါဧဲ, တၢ်တဂၤဒုးတၢ်မၤတကိးဂၤဒုးနါကီကဲ, ပှၤတဂၤဒုး, အန့ၣ်ဘျီဒုး တဲဝဲဒၣ်, အန့ၣ်ဘျီဒုး ဘၣ်အီၣ်ဂၤကီဒီးထံချီတဲဒၣ် ကိၣ်ယူၢ်ဃ့ထးခိၣ်ဃ့လီၤနီၤ, သရၣ်ကၠူနီၤ. ထံချီဝဲနအီၣ်နသရူးဒ့ကၠါနအီၣ်ဒ့ဝံၤမး အဝဲအယၤသးန့ၣ်, ပယီၤတဲဝဲအယၤသး, အယၤသးကီဒဲးမး, မ့မ့ၢ်လၢပှၤကညီကီၢ်န့ၣ် တဲဝဲအခီပညီ အဝဲအတယၢၢ်မး, အတယၢၢ်န့ၣ်မၤသးကိးညါက့, အအံၤလၢဖးထံ ပကိးလၢကိးတံာ်ထိန့ၣ် အီၣ်နမၤသရူးမ့ၢ်ကၠါန့ၣ် အဝဲ မၤသးနပျံၤခီၣ်ထံးန့ၣ် မၤသးဝံၤသိဂ့ၤက့ၤန့ၣ် ဘူးထၢတလၢဟီဒီး ပှၤကဘုးခံတဲ ဘူးထၢတလၢဟီလိၤတကဲးလီၤ. န့ၣ်ဘျီဒုးတဲဝဲဒၣ် အဝဲဝံထီၣ်ကးဘျီတုၤအ့ၣ်ဂ့ၤအ့ၣ်န့ၣ်မၤဒံးမၤဒဲးကၠါကဲ ဘျီဒုးဝံဝံဝံဒုး ဒီးဝဲတလီၤဆီလၢၤဘၣ် တဲဝဲဘၣ်လဲၤဝံဆါလိာ်လီၤလၢ ပှၤမၤလိာ်သးဝံၤတဝံၤလီၤ ကၠီၤသံအအုးသံဧါ လဲၤမ့ၢ်တုၤမး ဆါဒီလူဒီငါဒီထီၣ်ပိာ်လိာ်ဃီဂၤလီၤလီၤ ဘျီဒုး ပညီမ့ၢ်ပှ့ၤဒီး ပှၤမ့ၢ်ပှ့ၤတဂၤဒီး ကလိကဖီကဖးထီၣ်က့ၤဒၣ်ဝဲ, မ့ၢ်န့ၣ်ဘျီဒုးန့ၣ်ဂၤဒုးအိၣ်လၢဃိဖီကိန့ၣ်, ပသးဟးဂီၤလၢဂီၤလီၤ. တၢ်ဘူၣ်တၢ်ဝံဒုး မ့ၢ်အနးတဘၢဘၢညါ, ဒီးယမ့ၢ်ထူၣ်ဖျဲးထီၣ်အံၤကီးလၢတဘျီ ဒီးတၢ်ဝဲတၢ်ပျံၤပာ်သံဝဲဒီး, လၢလၢတၢ်မ့ၢ်အန့ၣ်ဂၤဒီး ဘ့ၣ်ဆါကုဆါမ့ၢ်ဟူးဒီး မ့ၢ်ကအုကၠွကလုၢ်မ့ၢ်သီၣ်ထီၣ်တၢ်တဲလၢဃိဖီန့ၣ် ဝံနးနးနယူၢ်နပလဲၤ သးကဖိလီၤဝဲအပူၤဒီးဒီဟီဒီး မ်ဖိတဂီၤလၢသုးတိၤကျိာ်ဝးတိၤကျိာ်န့ၣ် ဘ့ၣ်တဲာ်ကုတဲာ်ကိးညါဒံး, အဝဲဒၣ်သုးထီၣ်ပှီၤယိၤဒီး တဲန့ၢ်ဝဲနးထီၣ်နးထီၣ်ဒီး သးကဖိနုာ်ဝဲအပူၤဒီးဒီဒီးဃ့ၢ်လ့ၤလ့ၤဒီး, အနာ်က့အန့ၣ်ဘျီ ပာ်တဲကလီၤသးတၢ်သ့ၣ်ညါဝဲလီၤ. အန့ၣ်ဘျီဒုးတဲဝဲဝံထီၣ်ဝဲလဲၤ လဲၤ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 လၢ တချုးတုၤ ပှၤမၤလိာ်အဃိဖီဝံၤသဝီတဖျၢၣ်န့ၣ်, တဲဝဲတၢ်လဲၤ တၢ်န့ၣ်တၢ်လဲၤဘၣ်ကလၢပျီတဘ့ၣ်, အတၢ်လဲၤဘၣ်လၢပျီတဘ့ၣ်ဒုး အဝဲလဲၤတုၤလီၤဖဲပျီကိးထံန့ၣ်, ကွၢ်ဝဲ ပှၤဟဲဒိးထီၣ်ကဆီလၢ ပျီခံတဂၤ, ကဆီ ပှၤတဂၤဒုးဟဲဒိးပာ်တ့ၢ်ကဆီဖးဝါ မဲာ်တဒုဒုအ့ၣ် အ့ၣ်ကဆီဒုဒီးမဲာ်ဂ့ၤရၣ်, ကဆီဒုပှၤယုၢ်လၢဘၣ်ဖဲအဒိးတုာ်န့ၣ် အ့ၣ် ဖျဲၣ် ဘီဘီဘျ့ဘျ့ ဒိးတၢ်ဂ့ၤမးတဲကဆီဒုဒု, အန့ၣ်ဘျီဒၣ်ဝဲဝံတဒါထီၣ်ပလိာ်ဖဲန့ၣ်န့ၣ်, ကတံာ်ဝဲခိၣ်ကၠၣ်နးန့ၣ်ဘျီတဲဝဲ, ကတံာ်ဝဲခိၣ်မးလံလၢ်န့ၣ်န့ၣ်ဘျီဒု တိၢ်ဒီးကဆီဒုန့ၣ် တိၢ်နီၣ်ဒီးပှၤဒိးကဆီန့ၣ်, ခွါခွါမ့ၢ်တဲ ခွါခွါနလဲၤလီၤတဲ တဲဝဲ, တဲဝဲဒီးပလဲၤဟးဃုဖံးဃုမၤယၢတဲဝဲ, တဲဝဲ, ပျဲသးကျဲမ့ၢ်ယံၤ, ကစးကဆီဒုးအတၢ်ဒူရၣ်မးတဲဝဲ, ကဆီကွၢ်ကဆီကၢ်န့ၣ်တဲဝဲ, ခွါဧၢ တဲနဝံဒီးနဃ့ၢ်တဒုဒိၣ်ရၣ် ပျဲသးကျဲမ့ၢ်ယံၤကဲမး, ဒီးကဆီဒုးနီၢ်ကီၢ်ဒီးဒ်န့ၣ်ဒၣ်ဝဲထံၣ်အီၤပှၤဝံထီၣ်ပလီၢ်ဘျီတဲဆၢထၢၣ်ဂ့ၤ, ထူတၢ်ကံၢ်ထီၣ်ဘိၣ်ကၠိကျါတံၢ်ဃာ်နၤဒီး, ကစၢ်ခီၣ်ဒ့ယၤခီခီန့ၣ် တဲဝဲထူကံၢ်ထီၣ်ကမျိၤန့ၣ်, အ့ၣ်, ကဲလီၤဃီဒံးဘိပံထီၣ်ဒီးအမဲာ်, ကဆီဒုးဒူကဲဃဲၤဘျီဒုးဖိၣ်ဃဲဒုး အ့ၣ်ဖိၣ်ဃဲသ့ၣ်ဧါ, ပှၤဖးဝံဃိဖီဂၤဒုး ကွၢ်မံၤကဲဃဲၤဒီး, ဘျီဒၣ်ဝဲတဲဝဲ, သးကဟးဖံးဟးမၤတဲဝဲ, မၤနတဲတံာ်တာ်တၢ်ဒီး သးကဆီဒုးဒူရၣ်တမး ခဲက ကလူၤဘၣ်နၤဒီးသး ဟးအီသးယၤဟီတန့ၢ်ဘၣ်, တဲကမ့ၢ်ဧါ, ကဆီဒီးအကစၢ်လီၤပှၤကညီဒီး အကဒူညီတဘၢဘၢန့ၣ်ကမ့ၢ်ဧါ, တဲဝဲမ့ၢ်ခွါဧၢ ယဲယတဲအီၤဒီးနၤမၤဒ်န့ၣ်တဂ့ၤ ခဲယကဆီမ့ၢ်လူၤနၤ နကမၤဒ်လဲၣ်, သးကဆီအံၤန့ၣ် အတၢ်ဒူတဒူ တုၤဒၣ်လဲာ်လၢမ့ၢ်အ့ၣ်ဆါလီၤန့ၣ်, အ့ၣ်ဆါလီၤန့ၣ် ကၢၢ်ခိၣ်န့ၣ်ဆဲးက့ၤအံၤန့ၣ် ဘၣ်ကိၢ်ဘျၢၣ်လဲၣ်, တၢ်ကဆီတၢ်ဝဲအ့ၣ်ဆါလီၤ တဖျၢၣ်တလိၣ်တလိၣ်ဖးဒိၣ်ဖးဒိၣ်န့ၣ်မ့ၢ်ဘိၣ် တကးဘၣ်မ့ၢ်ဘိၣ်န့ၣ်ကဆီအံၤနီၣ်လၢာ်ဧါ, အန့ၣ်ဘျီဒုး အတၢ်အ့ၣ်ဆါလီၤတလိၣ်န့ၣ် တဲဝဲကၢၢ်အခိၣ်န့ၣ် ဆဲးဝဲ ဘၣ်ပူၤပူၤလီၤ အ့ၣ်ဆါလီၤတရဲၣ်န့ၣ်န့ၣ် ဘူးလိာ်နၤ ခံလိာ်သၢလိာ်ဘျီဃီန့ၣ် တဲဆဲးဝဲဘၣ်လီၤ, ဝ့ၢ် နးဘၣ်တဲ, တၢ်တဲအီၤနၤ, တဲမ့ၢ်ကန့ၣ်န့ၣ် နဆဲးကွၢ်ယသိၣ်ကွီၢ်ဒံး, ယကပာ်လီၤလၢနၤခိၣ်ဘိခိၣ်န့ၣ်, ယကပာ်လီၤလၢနၤခိၣ်ဘိခိၣ်န့ၣ် နမၢဂၤနကဆီဆဲးအံၤ နကဆီအံၤန့ၣ် နဆဲးမ့ၢ် နဆဲးယသိၣ်ကွီၢ်အံၤမ့ၢ်ဘၣ်န့ၣ်, ယသိၣ်ကွီၢ်ဒ်နဟံးန့ၣ်, နဟံးယသိၣ်ကွီၢ်ဒ် နဝံယသိၣ်ကွီၢ်ဒ်ဒီဒုန့ၣ်, ဘျီဒု အဝဲ နဆဲးမ့ၢ်တဘၣ်ဟီဒုဒီး ကဆီဒုနဘၣ်ဟ့ၣ်ယၤန့ၣ်, အီကန့ၣ်ဂၤတဲဝဲ, တၢ်ကဆီဒီးကၢၢ်က့ၤအခိၣ်ဆဲးအံၤ ဘၣ်ဖြးဘၣ်ကိးထံဒီး, နသိၣ်ကွီၢ်န့ၣ်န့ၣ်ဒု နဆဲးတဘၣ်ဒု မ့ၢ်ဝဲလဲၣ်နၤတဲဝဲ, အီတမ့ၢ်ဘၣ်ဟီ, တဲတၢ်ကမၣ်ကဲ တဲဝဲ, နဆဲးသးသိၣ်ကွီၢ်အံၤန့ၣ် မ့ၢ်တဘၣ်န့ၣ်, နဘၣ်ဟ့ၣ်သး က့သၢပီၢ်မး, ခီပညီက့သၢပီၢ်န့ၣ် လၢပျၢၤတၢ်လၢပျၢၤန့ၣ် က့ညါအီၤ က့နီၤသၢပီၢ်န့ၣ် နမၤန့ၣ် တမ့ၢ်တၢ်ဘီၣ်ဘၣ်အီၤ, တမ့ၢ်တၢ်ဘီၣ်တလီၢ်ဘၣ်, နလဲၤ, မ့မ့ၢ်လၢနလဲၤကဲ ကုၢ်က့ၢ်ပှၤအိၣ်ငါလီၤဒုး နဘၣ်အိၣ်ငါဘၣ်နံၣ်ဒီဆံဆဲး, အန့ၣ်ဘျီဒုး ပှၤတဂၤန့ၣ်ဒုးဒီး ဒီးကဲအီၤကဆီ အကဆီအိၣ်ဝဲန့ၣ်ဒုး ယဆိကမိၣ်က့သဲပီၢ်ကအိၣ်ဘၣ် ကနၣ်လီၤကွၢ်သး, ဒီးအဝဲဒၣ်ဒွးလၢသးဆဲးဘၣ်လီၤ, သးဆဲးဘၣ်လီၤအဃိန့ၣ်န့ၣ် တဲ ယတဲတဟါကမၣ်, ကမၣ်ကလီၤ, ဖိၣ်ဃဲန့ၣ်တဲအီၤ, ဖိၣ်ဃဲသ့ၣ်, ပှၤဝံအဃိဖီန့ၣ် တတဲအီၤ နဆဲးမ့ၢ်တဘၣ်ဟီန့ၣ်, နဆဲးမ့ၢ်တဘၣ်န့ၣ်, ယကဟ့ၣ်နၤ, ယကဟ့ၣ်နၤသၢပီၢ်, နဆဲးမ့ၢ်တဘၣ်ဟီန့ၣ်, နဘၣ်ဟ့ၣ်ယၤနကဆီဒ်န့ၣ်န့ၣ်, မ့ၢ်နဆဲးမ့ၢ်ဘၣ်ဟီဒုး, နဆဲးယသိၣ်ကိးဒုးမ့ၢ်ဘၣ်န့ၣ် ယကဟ့ၣ်နၤသၢပီၢ်တဲဝဲ, ဟ့ၣ်ဒီး ကဆီကွၢ်ဒီးဒွး ကဆီကစၢ်ဒွးဟ့ၣ်က့သၢပီၢ်ဟါဒၣ်မၤန့ၢ်ဘီတမံၤလီၤ, ဒီးကဆီဒုးတၢ်နာ်အီၤဂီၤ ကနာ်ဂီၤဒီး အံၤဆါလီၤမးကၢၢ်ခိၣ်တၢ်, ဆဲးက့ၤအံၤဘၣ်လီၤ, ပူၤပူၤလီၤဒီး နာ်ဝဲလံ. န့ၣ်ဘျီဒုးဒီးပှၤ တၢ်ပှၤလၢပျၢၤန့ၣ် အဝဲမၤတၢ်တီတၢ်လိၤ အဲၣ်တၢ်တံၤတၢ်တီလီၤ. တၢ်လၢအၢၣ်လီၤတခါန့ၣ် အဝဲမၤလၢပှဲၤလီၤ. မ့ၢ်တမၤလၢပှဲၤဘၣ်န့ၣ် ထီၣ်လၢရူလၢတ့လိာ်ဘၢလိာ်ကွီၤလီၤ. အန့ၣ်ဘျီဒုး တဲဝဲ အတၢ်အၢၣ်လီၤအီလီၤလိာ်သးန့ၣ် မ့ၢ်အတကိးဂၤဒုး ဖးသးဂ့ၤဂၤဒုး အိၣ်လၢဃိဖီကျါဒုး ဘျီမ့ၢ်သံဒုးသံလီၤတၢ်ခီခီလီၤ. မ့ၢ်တသံဘျီဒုး လီၢ်ခံဒုးသံသ့လၢၤဘၣ်နီတဘျီလဲၣ်. အန့ၣ်ဘျီဒုးအဝဲ ကဆီကစၢ်ဂၤဒုး တဲဝဲကွၢ်နၤလီၤ အၢၣ်လီၤအီလီၤလိာ်သးဒ်န့ၣ်န့ၣ်, န့ၣ်ဘျီဒုးဝဲပာ်လီၤထီၣ်ပိာ်လိာ်, ပာ်လီၤထီၣ်ပိာ်လိာ်ဝဲန့ၣ်လၢ တၢ်န့ၣ်ဂၤန့ၣ် လၢခိၣ်ဘိခိၣ်န့ၣ် ကဆီဒုးဒုးတၢ်ဟံးန့ၢ်ဝဲအဆံးဒီးဖးယံၤအဂီၢ်သၢ, အဝဲဖဲအဆီလီၤ အပုၢ်မံလီၤအသိၣ်ကိးဝီၤဒုးန့ၣ်လၢ ခိၣ်ဘိခိၣ်ခါန့ၣ် ခိၣ်ဘိခိၣ်ခါန့ၣ်ဒီး ကတဲအတၢ်ဖဲနၢ်ဟူတနၢ်ဟူကွၢ်ဖဲတၢ်ကဆီခါတၢ်ဟံးန့ၢ်ဝဲအဆံးဒီး ကဘၣ်ဆဲးတၢ်ကဘၣ်ဟံးန့ၢ်ဝဲအဆံးမ့ၢ်ယံၤဂီၢ်က့ၤ, အဝဲကတဲကသူယၤတၢ် ကတဲဝဲအဝဲဖဲ အတကိးဂၤန့ၣ်အိၣ်လၢဃိဖီအကျါန့ၣ်သၢ, အတၢ်ကတဲအဝဲကွၢ် ယမ့ၢ်ကိး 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 ကဆဲးလီၤ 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 ဆဲးလံန့ၣ် မ့ၢ်ပိာ်မိၣ်ထီၣ် ပာ်ဟူထီၣ်နသးဒ်သိးနကလီၤတဲာ်လၢခိၣ်ဘိလၢ်ဘၣ်နီၤ. အကိးဂၤဒုး အိၣ်လီၤလၢနၢ်ဟူန့ၣ်လီၤ တဲဆဲးဒီးတဲဆဲးတပူၤလၢၤ, ဒီးအမ့ၢ်ခီဒုးကဆီဆဲးဒုးသံတၢ်, ကဆီဆဲးမ့ၢ်တဘၣ်နာ်က့ ယီၢ်ဘၣ်ဝဲယၤယသံလီၤမ့ၢ်ဘျီဒုး, ဒီးအဝဲနာ်က့ဒ်အတကိးဂၤန့ၣ် အတၢ်မၤလိာ်ဒီးနၢ်ဟူဃီဝဲန့ၣ်ဒီး ဒီးအဝဲဒီးမၤကကွၢ် ကွၢ်လၢတၢ်ဘူၣ်တၢ်ဝံ ကဟဲဒၣ်ဝဲလီၤ. မုၢ်နံၤမုၢ်သီမ့ၢ်ဆၢကတီၢ်မ့ၢ်တုၤဃီၤလၢဘၣ်သံဘျီဒီးသံလီၤဂ့ၤတပူၤလၢၤဘၣ်. အန့ၣ်ဘျီဒုးတဲဝဲ အၢၣ်လီၤလိာ်သးန့ၣ် တဲဝဲ နဆဲးတဲဆဲးသၢထံၣ်န့ၣ် ဆဲးလီၤသၢထံၣ်န့ၣ် ခီပညီ မ့ၢ်တဘၣ်ဒုး မ့ၢ်တဘၣ်ဘၣ်ဒုး နကဆီနဘၣ်ဟ့ၣ်ယၤ, နဆဲးမ့ၢ်ဘၣ်ဟီဒုး ယကဟ့ၣ်နၤသၢပီၢ်တဲဝဲ. အဝဲက့သၢပီၢ်ကအိၣ်က့ဃဲၤဃီလီၤလၢအထၢၣ်ပူၤန့ၣ်, အန့ၣ်ဘျီဒုးနကနၣ်န့ၣ် ကဆီကွၢ်ဒၣ်တဲ ပတဘျါထီၣ်ကဆီအနၢ်ဒီးအခီၣ်ဘိန့ၣ် ကနၣ်နၣ်န့ၣ် တံၢ်ဃာ်ဝဲအကိာ်ဘိန့ၣ် ဃံဃီၤဒီးန့ၣ် ထူတကံထီၣ်ဃီနၤ ကကနၣ်နၣ်န့ၣ် တဲဝဲဖးဖိဧၢ, ဆဲးအီၤ, ဘျီဒီးကဆီဒီးတၢ်တၢ်လၢလၢ ကျုနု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 န့ၣ်, မ့ၢ်ဖးဝံဃိဖီတဲဧၢ, ကဆဲးလီၤ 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 ဖဲကဆီလဲၤတုၤကဆီသးကဆဲးလီၤ ထီၣ်ပိာ်လိာ်ဖျဲးန့ၣ် အဝဲ ကိးန့ၣ် ခီပညီကိးကဆဲးလီၤ ကဆဲးလီၤ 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 ဆဲးလံန့ၣ် ထီၣ်ပိာ်လိာ်ဖျဲးန့ၣ် ပာ်ဟူဒီးယသးပိာ်မိၣ်ဝဲလီၤ ရံးဝဲဆူခိၣ်ဘိခးလၢ်ဘၣ်န့ၣ် ဒီးကဆီဒုးဆဲးပာ်တံၢ်လီၤ ထီၣ်ပိာ်လိာ်ဖျဲးန့ၣ်အလီၢ်န့ၣ် ဆဲးဝဲထီၣ်ပိာ်လိာ်ဖျဲးန့ၣ်အလီၢ်န့ၣ် ဆဲးဘၣ်နီတဘျီ ဘျီဒုး အဝဲတဲတထံၣ်လံနီၤ, ဆီကွၢ်ဂၤ အမဲာ်ပာ်ဂၢၢ်ထီၣ်သးလံအီၤ နာ်က့ဒီးအၢၣ်လီၤဝံၤလံဘျီဒုးဘၣ်မၤလီၤ ဒ်လဲၣ်ဒ်လဲၣ်လီၤဆီလၢၤဘၣ်, ဆူၣ်ဆူၣ်မးမး မးမးပိာ်ခွါလံဒီး အဘျီဒုးပာ်ဂၤဝဲ ပာ်ဂၤဘျီဒုး ဒွးကဆီမုၢ်ကၢၢ်တဒုဒုး သိကိးတဒုဒု ယဆဲးနၤထံန့ၣ်, နလီၤရံးနကၠိလၢန့ၣ်န့ၣ်, ယကဆဲး, ယကမၢယကဆီဆဲးန့ၢ်အီၤနၤဒီးခိးဘိတက့ၢ်. အန့ၣ်ဝဲဒုးဝဲနၤ ဟံးန့ၢ်ဂၤလံဝဲဆံးလံ အကဆီလၢစံးလံ ကလုာ်နုာ်ကလုာ်နုာ်န့ၣ် အဝဲတဲကဆဲးကနၤဧၢ, တဲကဆဲးလီၤ ကဆဲးလီၤ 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 ဆဲးလံ, ထီပူၤလိာ်ဘျီဟူဒီးဂၤကိးငါ, ကဆီတဆဲးပာ်တံၢ်ခိးဘိတဲာ်ထူ အတၢ်တဘၣ်ဘၣ်, မ့ၢ်ဘျီဒုးအိၣ်တီၢ်တထံၣ်လီၤ, ကဆီကစၢ်ဒုး အမဲာ်လီၤမှဲ, မဲာ်လီၤမှဲမၤတဘၣ်, အန့ၣ်ဘျီဒုး အဝဲပာ်ထီၣ်ဃာ်အသိကိးဖျၢၣ်န့ၣ်, ပာ်ထီၣ်ဃာ်အသိကိးဖျၢၣ်န့ၣ်ဘျီဒုး အိၣ်တီၢ်တထံၣ်လီၤ, အိၣ်တီၢ်တထံၣ်ဘျီဒုးတဲဝဲ မၤကးဝဲဒ်န့ၣ်န့ၣ်, ကဆီတန့ၣ်ဘျီဒုးကဆီနာ်က့ဒုးဒီးတၢ်ဒွးကီၢ်တၢ်အံၤ, အံၤဒီးကစၢ်ဒီးဆဲးလီၤဘၣ်ဒီးကစၢ်န့ၣ်ဒီးနၤလီၤ, န့ၣ်ဘျီဒုးဝဲတဲကးလီၤကိးကးလီၤတဲ, ကဆီလဲၤစံးအကလုာ်နုာ်ကလုာ်နုာ်ဟံးန့ၢ်အဆံးန့ၣ် အဝဲကိးကးလီၤ အ့ အ့ တဲဝဲကဆဲးကးလီၤ, ကဆဲးကးလီၤ ကဆဲးလီၤ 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 ဆဲးလီၤ ဆဲးလံ ကဆီဆဲးကီး, ကဆီန့ၣ်ကဆဲးလီၤကးလီၤန့ၣ် လၢဆဲးလံန့ၣ် သိကိးဒုးဟူးတဂၤကၠိဘိလီၤတဲာ်ခိဘိလၢ, ကဆီဒုးဆဲးဘၣ်တပျၢ်ဝဲဒၣ်, အတၢ်ဆှါဖိတဲာ်အီၤတဘ့ၣ်, အတၢ်ဆှါဖိတဲာ်အီၤလီၤတဘ့ၣ်လီၤ. တၢ်လၢအတိၢ်ခိၣ်န့ၣ် တဲလိာ်သးခီပညီ တဲမ့ၢ်ဆဲးမ့ၢ်ဘၣ်ဖးခဒၢးဖျိဖရါန့ၣ်တဲဝဲ ဆဲးမ့ၢ်ဘၣ်ဖျိဖရါန့ၣ် သးဟံးနၤက့သၢပီၤ, ဆဲးမ့ၢ်တဘၣ်ဟီဒုးဘၣ်ဟံးသးန့ၣ်ကဆီ, ဒီးန့ၣ်ဘျီမၤဘၣ်ဝဲဆဲးသၢထံၣ်ပှဲၤထီၣ်ဒီး, ဆဲးသၢထံၣ်ပှဲၤထီၣ်ဘျီဒီး တဘၣ်ဘျီဒီး, တဘၣ်နီၣ်ဝီဒီးကဆီကစၢ်ဂၤဒီး အဝဲတဲပှၤဖးန့ၣ်ဒီး အဝဲထီၣ်လၢကဆီခိၣ်န့ၣ် ပှၤန့ၣ်ဂၤတၢ်ဟ့ၣ်လီၤ, တၢ်ဟ့ၣ်လီၤဘျီဒီး အဝဲ ထီၣ်လၢကဆီခိၣ်ဘျီဒီး မၢဝဲဒၣ် ကဆီကစၢ်န့ၣ် အတၢ်ဟ့ၣ်ထီၣ်က့ၤအသိကိးဒ်န့ၣ်, အတၢ်ဟ့ၣ်ထီၣ်အသိကိးဒ်န့ၣ်ဘျီဒီး အဝဲ တီထီၣ်က့ၤအသိကိးန့ၣ် တီထီၣ်က့ၤအသိကိးလၢပှၤကဆီကယံာ်အိၣ်န့ၣ်, ဘျီဒီးကဒါခိၣ်န့ၣ် ဟဲက့ၤဆူအဒၢးန့ၣ်, ဟဲက့ၤ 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 ဟဲက့ၤတုၤလၢအဒၢးဘျီဒီး ဃဲၤလီၤပိလီၤကဆီဘျီဒီး ပာ်လီၤက့ၤအသိကိးဒ်န့ၣ် ပာ်လီၤက့ၤအသိကိးဒ်ဘျီဒီး လဲၤပျဲလီၤကဆီဆၣ် လဲၤပျဲလီၤကဆီဆၣ်ဘျီဒီး ဟဲက့ၤကွၢ်က့ၤကီးတကိးဂၤန့ၣ်, ဟဲက့ၤကွၢ်က့ၤကီးတကိးဂၤန့ၣ်ဘျီဒီး အတကိးဒီးတၢ်အိၣ်လီၤကသံဘၣ်သးလီၤဒီး တဲဝဲခွါဧၢ, တဲဝဲ, တဲဝဲခွါဧၢဒီး ယမၤနးမၤဖှီၣ်ပသံ, နမၤဆူးမၤဆါပသံနၤတဘၢဘၢဒီး ပကူၣ်အီၣ်ဃာ်အီၤဒီးနးနးကလီၤ. ကဒီးလၢယထံၣ်န့ၢ်ကျဲတဘိအံၤအဃိန့ၣ်ဒီး ယမၤနးနၤမး, ပမ့ၢ်တမၤဒ်အံၤဒီး ပတန့ၢ်ဘၣ်ကဆီ, ဒီးယမၤနးနၤ နဘၣ်တူၢ်သံတၢ်တဘၢဘၢအံၤဒီး ပန့ၢ်ဘၣ်ကဆီဒုး န့ၣ်နသးမုာ်ကီးလၢ်. အံၤ တဲဝဲယသးမုာ်ပသံလီၤ တဲဝဲ, ခွါဧၢ တဲဝဲပသးမုာ်လီၤ. န့ၣ်ဘျီဒုးတဲဝဲဒၣ် အဝဲဒုး န့ၣ်ဘျီဒုး တိၢ်လီၤခီကီတယီၢ်အနီၢ်ဖိပရံအတၢ်မနုၤအန့ၣ်ဘျီဒုး မၤကဆှဲမၤကဆှီန့ၣ် ဂီၢ်တကိးဂၤန့ၣ် အပူၤလီၢ်ပူၤကျဲဘျီဒုး ဖူလီၤဝဲလၢ တယီၢ်သံသိအတၢ်မနုၤအန့ၣ်တဲ ခွံသီသၢသီဘၣ်တနွံ အတၢ်ပူၤလီၢ်ဘျါကီးလီၤ. အတၢ်ပူၤလီၢ်ဘျါန့ၣ်ဘျီဒုး ကွၢ်လိာ်အမဲာ်ဒီတကိးခံဂၤန့ၣ်, ကွၢ်လိာ်အမဲာ်ဒီတကိးခံဂၤန့ၣ်ဘျီဒုး အဝဲ တၢ်ပှၤတဂၤန့ၣ်ဒီး အသးတလိၤဒီးအသးတလိၤလီၤဖဲလီၤဖဲကတီၢ်လီၤ. အသးတလိၤဒီးတလိၤလီၤဖဲလီၤဖဲကတီၢ်ဘျီဒုးန့ၣ်ဘျီဒုး ကွၢ်ကလၢ အတကိးလၢ အမၤနးဝဲဂၤအမဲာ်န့ၣ် လၢအသးဂ့ၤဂၤန့ၣ် အသးတဂ့ၤဂၤန့ၣ် တၢ်တဲဂၤ တၢ်တဲခွါဧၢ တဲဝဲ, ဒီးကဆီဒီးတဒုဒီး ကဆီခါတဒုလီၤဒီး မ့ၢ်နကဟံးအိၣ်လၢအခိၣ် မ့ၢ်နကဟံးလၢအခံလဲၣ်. တဲဝဲနမ့ၢ်ဟံးလၢအခိၣ်န့ၣ်, နမ့ၢ်ဟံးလၢအခိၣ်ဟီဒုဒီး နဒိးအီၤသ့မး, နဒိးအီၤဒီးဟးဆှဲးနၤသ့, ဒီးနမ့ၢ်ဟံးလၢအခံဟီဒုဒီး မၤတသ့ဘၣ်. ဒီးနမ့ၢ်ဟံးလၢအခိၣ်ဟီန့ၣ် တဲဝဲနမၤကျီၢ်ဒုးအီၤအဆၣ်န့ၣ်, နမၤကျီၢ်ဒုးအီၤအဆၣ်န့ၣ် နမ့ၢ်ဟံးလၢအခိၣ်ဘၣ် နမၤကျီၢ်ဒုးအီၤဒီးအဆၣ် ဒီးနမၢအီၤဒုးသ့, ကွၢ်လၢနခံတပၤပၤ ဘျီဒုးအတကိးဂၤဒုး, အတကိးလၢအသးတဆး, လၢအခိၣ်နူာ်တမၤဂီၢ်ဒၣ် ပှၤတကဖၣ်န့ၣ်နာ်အီၤလီၤ. ဘျီဒုးကနၣ်ယၤခီယၤခီ, တ တၢ်အံၤဒီးတၢ်ဖဲဖဲန့ၣ်န့ၣ်တဖျၢၣ်န့ၣ်တဒုဒု မ့ၢ်ဟံးလၢအခိၣ်ဘၣ်ဒု ဘၣ်ကျီဒုးအီၣ်ဂၤဆၣ်ဟါဒု မၤတပံာ်ဧါ လၢတၢ်ပှၤသးပှၢ်တဲဒိယွၤတဲကဆီတၢ်တဒုတၢ်အီၣ် သ့ၣ်လၣ်အိၣ်အီၣ်တၢ်ဒိၣ်တၢ်လၢ်ဒီး ကလီၤ 300 လဲၣ်, 300 ဟါဒီး နဝံဒုးအီၣ်နမၤပံာ်ဝဲလဲၣ်. အဝဲကနၣ်နၢ်ဟူ တဲဝဲ ဘၣ်ဟံးလၢအခံဘၣ်လီၤ. တဲဝဲဘၣ်ဟံးလၢအခံဘၣ်လီၤ. အတကိးဝဲဒု တဲဝဲဘၣ်ဟံးလၢအခံဘၣ်လီၤ. ဟံးဝဲလၢအခံဘၣ်ဒီး တဘျီဒီး အတကိးဝဲ အတကိးဝဲဒီး အတကိးဝဲဒီးဟံးဝဲလၢအခိၣ်ဒီး ဟံးဝဲလၢအခိၣ်ဒီး ပျဲအီၣ်ဝဲအဆၣ် ဘျီဒု ဒိဝဲ ဒိဝဲဒီး ဒိဝဲဘျီဒု မၢအီၣ်ဝဲသ့န့ၣ် တီၢ်တၢ်သ့န့ၣ် အဘျီဒီးအနံၤဂၤဒီးအဝဲ အတကိးဝဲဒီး အတကိးဝဲဒီးအဝဲတဲ နဟံး နမ့ၢ်ဟံးလၢအခံဒီးတဲ ပမ့ၢ်ဒိအီၤ ပမ့ၢ်ဟးဒီးန့ၣ် နဘၣ်ပိာ်အခံန့ၣ် တၢ်နဟံးလၢအခံဘၣ်ဒီးသ့လီၤ နဘၣ်ပိာ်အခံလီၤ တၢ်နဒိအီၤတသ့ နမၢအီၤတသ့. အန့ၣ်ဘျီဒု တၢ်န့ၣ်ဂၤ ဟ့ၣ်မ့ၢ်သ့ဧါ ယတဲတဟါကမၣ် အတကိးလၢအသးတဂ့ၤဂၤ အတကိးလၢအသးဂ့ၤ အတကိးလၢအသးဂ့ၤလၢ အတၢ်မၤနးအီၤဂၤန့ၣ် တၢ်တဲအီၤ သးကဘၣ်ဟံး သးကဟံးလၢ သးကဟံးလၢအခိၣ်မး သးကဟံးလၢအခိၣ် အဝဲတဲကွၢ်နၤ နမ့ၢ်ဟံးလၢအခိၣ်ဒီးဟံး အဝဲတဲဝဲ သးဝဲသးဟံးလၢအခံ တဲဝဲ နဟံးလၢအခိၣ်ဒီး နမၢအီၤသ့ နဒိသ့နာ်က့ နမၤကျီဒုးအီၤဆၣ်မး ဘၣ်ဒီး အဝဲ တဲတလီၤဆီဘၣ် မ့ၢ်တဲသးကဟံးလၢအခိၣ်ဘၣ် အတကိးလၢနတဲ အဝဲဂၤ အဝဲဂၤမၤနးဂၤဂၤန့ၣ် အန့ၣ်ဘျီဒုးအဝဲ အတကိးလၢ အသးတလိၤဂၤဒုး အဝဲ လဲၤကျီလီၤသ့ၣ်လၣ်အူအဝၤလၣ်အူအတပူၤလၢကဆီၣ်ဝဲန့ၣ်ဒီး ဃ့ဃာ်ထီၣ်လီၤဝဲဒၣ်အမဲာ်န့ၣ် ဃ့ဃာ်ထီၣ်လၢအမဲာ်ဒီးတၢ်အိၣ်လီၤန့ၣ် မ့ၢ်အိၣ်အိၣ်အိၣ်လီၤ ပတုာ်အဃ့သံလီၤဖျဲးအံၤ ကဆီမ့ၢ်ဖျ့ဖျါမဲာ်ဒီးဟါမၢ် ဝ့ၢ် အတကိးန့ၣ်ဂၤဒုး အမၤလၢဟံးဝဲလၢအခိၣ်ပာ်ဒီးကဘၣ်ကျီဒုးအီၣ်ဝဲအဆၣ်ဒီးမၤတပံာ်လၢၤဒီး ဒီးကဆီဒုးတၢ်အီၣ်ဝဲဆၣ်တလၢအီၤဒီး ဝ့ၢ်န့ၣ်ဘျီဒုးမၤတပံာ်လၢၤ ဝံဝံကဆီဆၣ်မၤတပံာ် ကွၢ်ဂၤတခွါမဲာ်တဲခွါ ခွါဟါမၤတပံာ်လၢၤ နမ့ၢ်ဟံးလၢအခိၣ်ဘၣ်ဟံးက့ၤ ယကဟံးလၢအမဲာ်ဘၣ်ဒီး အခံဘၣ်ဒီး ယကကွၢ်လိဂီၤလီၤနၤဂၤကိးညါဂီၤကဲ အန့ၣ်ဘျီဒုးအဝဲတဲဒီးကွၢ်နၤလီၤ မ့ၢ်ကန့ၣ် ကွၢ်နၤလီၤ ဘျီဒုးအဝဲဟံးထီၣ်ဂီၤ ကွၢ်လိဂီၤတကိးဂၤန့ၣ် ကွၢ်လိဂီၤတကိးလၢအသးတဂ့ၤဒိၣ်ဂၤန့ၣ် လဲၤမၤဂီၤသ့ၣ်လၣ်အူဝၤလၣ်အူဒီး ဃ့ထီၣ်ဂီၤလၢအမဲာ်လိၤန့ၣ် ဃ့ထီၣ်ဂီၤအမဲာ်လိၤဒီးတၢ်အိၣ်ဂီၤဒုးန့ၣ် ဒီးဘျီပှၤမ့ၢ်ဒိးဂၤဘျီဒီး အတကိးန့ၣ်ဂၤမ့ၢ်ဟးဒိးဂၤဝဲ ဘျီဒီးအဝဲသ့လီၤကဘၣ်ပိာ်ဝဲခံတၢ် တၢ်တၢ်ခိၣ်သးဘၣ်ဒီး အကိးကျၢၤခံတၢ် အဒိးဝဲဒၣ်တ့ၢ် အဒိးဝဲပျိၤဃံတ့ၢ် ဒိးဝဲဖဲအဖးဖီန့ၣ် တဲဝဲဟံးတဂၤတဒါဒါန့ၣ် အန့ၣ်ဘျီဒုးဒီးတၢ်ပှၤကညီန့ၣ်နာ်လီၤ ခိၣ်နူာ်တမၤတၢ်ဒီးတမၤတၢ် အန့ၣ်ဘျီဒုးမၤဘၣ် မၤဘၣ်ဘျီဒုးန့ၣ်ဘျီဒုးဟါ အန့ၣ်ဘျီဒုးအဝဲ ဒွးဒီးပှၤမ့ၢ်ဒိးထီၣ်ကဆီဒီး တကိးမ့ၢ်ဒိးထီၣ်ကဆီဒီး အဝဲကဘၣ်ပိာ်လီၤကဆီခံဒီးအက့ၢ်ဒီးအလိၤဒီးအဘူးဒီးအယံၤ ဝ့ၢ်တၢ်ဒုး အတၢ်နာ်ကီးလီၤ. အန့ၣ်ဘျီဒုးအတကိးလၢနတဲ အသးတဂ့ၤဘၣ်ဂၤန့ၣ် အသးတဂ့ၤဘၣ် ဘျီဒုးအဝဲ လဲၤဟးဟးဘျီဒုးထံၣ်ဂၤလၢ ပှၤတဂၤ ထံၣ်ပှၤတဂၤဘျီဒုး ဃ့ဒွးတၢ်ဟးဂ့ၤဒီးကဆီမၤတပံာ်လၢ တဲဝဲ တဲဝဲဖါတံၢ်ဧၢ ထံၣ်လၢ ဖါတံၢ်သးပှၢ် တဲဖါတံၢ်နပှ့ၤကဆီဒုးဧါတဲ မ့ၢ်ပှ့ၤကဆီဆၣ်နၤကဆီဒုး ဝံၤဒီးပှၤတဂၤဒုးတၢ်သးလီကဆီဒီး ကွၢ်ကဆီဖါဒုးဖးဂ့ၤညါ ကဆီဖါဒုးဖးဂ့ၤညါဘျီဒုး အဝဲဒၣ်တဲအီၤ ဆၣ်နၤဆံးအါလဲၣ် ကဆၣ်န့ၣ်အနၤဆံးအါဆံးအါဃီဒုးဒီး တၢ်တတဲဆၢပှၤဘၣ်မး တဲဝဲ ဒီးကွၢ်ဖဲတၢ်ကဲလီၤန့ၣ် တဲဝဲပှ့ၤဆါဆါလီၤ ပှ့ၤပှ့ၤလီၤတဲ အန့ၣ်ဘျီတဲဝဲ ဆၣ်န့ၢ်ဝဲကဆီဒုးန့ၣ် ဆၣ်န့ၢ်ဝဲကဆီဒုးန့ၣ်ဘျီဒုးဒီး တကိးဂၤဒုး လၢဟံၣ်ဂ့ၤကဆီခံပူၤဂၤဒုး ဒွး မနုၤဂၤ အတၢ်မ့ၢ်ဆါဝဲ ဒီးတၢ်ကဟ့ၣ်ကီးအသးကံထၢ အန့ၣ်ဘျီဒုး အဝဲ ဆၣ်ကဆီဝံၤ ဆၣ်ကဆီဝံၤဘျီဒုး အဝဲပှၤဒိးထီၣ်ကဆီ ပှၤဒိးထီၣ်ကဆီဘျီဒုး အဝဲကွၢ်ဃီၤလၢအတကိးလၢအမၤနးဝဲဂၤမဲာ်န့ၣ် တဲဝဲခွါဧၢ, ယဆါအီၤယကဆီခိၣ်သးဝံၤလံ, ယဆါအီၤယကဆီလၢအခိၣ်ဘၣ်ဝံၤလံ, နဲဒုး အိၣ်လၢအခံဘၣ်န့ၣ် အိၣ်လၢအခံဘၣ်န့ၣ်ဒီး နလဲၤဟံးဂ့ၤလၢအခံဘၣ်န့ၣ် တဲဝဲ နလူၤဂ့ၤနကဆီ နလဲၤဃ့ဂ့ၤနကဆီ အခံတကဒါန့ၣ်, ယဆါလၢအခိၣ်တကဒါဝံၤလံ တဲဝဲ, ဘၣ်ဃးလၢယၤဘၣ်, ယဆါလၢအခိၣ်တပၤဝံၤလီၤ, ဝံၤလီၤတၢ် ယဆါလီၤယကစၢ်ကဆီအခိၣ်လီၤမး, နတၢ်အခံလဲၤဃုာ်ဒီး ပ ဆါလၢအခိၣ်ဒီးနတၢ်ခံလဲၤဃုာ်ဘျီ, နလဲၤဃ့က့ၤမ့ၢ်နံၤဒီးနံၤ မ့ၢ်တနံၤဒီး ဝံၤလီၤနီၤ. အန့ၣ်ဘျီဒီးအဝဲစံၣ်ပိာ်ပသံ ဂီၤကဆီဒ်န့ၣ်အခံန့ၣ်, စံၣ်ပိာ်စံၣ်ပိာ်စံၣ်ပိာ်ဂီၤကဆီခံဘျီဒီး ပှၤဂၤတယးတဘၣ်လၢၤဒီး, ဘျီဒီး ကိးကၠိ ကိးကၠိဂီၤဝဲဘျီဒီးတၢ်ခိၣ်, အတၢ်ခိၣ်ဘျီဒီးကဆီကစၢ်ဒီး, ပှၤပှ့ၤကဆီဒီး တၢ်ကးတၢ်တဲအီၤဒီးကၢ်လီၤ တဲဝဲ, နဃ့က့ၤလၢ, တဲဝဲ, အတၢ်အိၣ်ခိၣ်ဘျီတဲဝဲ, ဒီးဟံးက့ၤသးကဆီအခံအိၣ်မး တဲဝဲ ဒီးနပှ့ၤလီၤထဲအခိၣ်သၣ်ဒီး သးတကိးဝဲန့ၣ် တၢ်ဆါနၤထဲအခိၣ်သၣ်လီၤဒီး, အခိၣ်တကဒါလီၤဒီး နပှ့ၤဒီးနဒိဃုာ်ဒီး သးတၢ်ခံဒီး သးကမၤကၢ်လဲၣ်. ဘျီဒီး အတၢ်တဲပၠးအီၤတဆီတဆီလၢ အပီဒီးတကိးဝဲန့ၣ် တဆီဘၣ်တဆီ တဆီဘၣ်တဆီနီၤ. ဘျီဒီးအဝဲ အတကိးဝဲန့ၣ်ဒီး ပှၤပှ့ၤကဆီန့ၣ်ဒီး သးကညီၤဘၣ်ဂီၢ်တကိး, သးကညီၤဘၣ်ဂီၢ်တကိးဒီး လၢတကိးဝဲန့ၣ် ကဆီန့ၣ် တၢ်ဆါဝဲဆံးအါဆံးအါဟီဒီး တိၢ်တဘၣ်ဘၣ်နီၤ, ဆါဝဲပှ့ၤန့ၣ်ဆံးအါဆံးအါ, အဘျီသးဝဲမၤနးလီၤတကိးရူၢ်န့ၣ်ဘျီဒီး တကိးဝဲဒီးတၢ် လဲၤဃ့က့ၤကဆီခံဘျီဒီး ပှၤတဂၤန့ၣ် တိခိၣ်တၢ်တၢ်စံးပျုၢ်စံးတဆှၢနီၤ, ဘျီဒီးတၢ်တဲပၠးလၢ သးတကိး သးပီဒီးတိခိၣ်န့ၣ် တၢ်မၤသးဒ်တဆီဝံၤတဆီ တဆီဝံၤတဆီ တဆီဝံၤတဆီ, ဘျီဒီး တၢ်တဲပၠးန့ၣ်ဘျီဒီး ပှၤပှ့ၤကဆီန့ၣ် သးကညီၤဘၣ်အံၤဂီၢ် နတဲပှၤဖးဂၤန့ၣ်, သးကညီၤအံၤဂီၢ် ပှၤတဂၤန့ၣ်ဘျီဒီး တဲဝဲဒီး မၤဂ့ၤတဘၣ်ဘၣ် တဲဝဲ, မၤတဘၣ်ဘၣ်ဒီးလဲၤအိၣ်ဂ့ၤဒီးသး, လဲၤမၤအီၣ်ဂ့ၤတၢ်ဒီးသး, ဒီးကဆီဒုးခီဒီး ဒီးသးလိၣ်ဘၣ်ညီသးပှၤတဂၤအံၤ, သးလိၣ်ဘၣ်ညီသးပှၤတဂၤအံၤဒီးသး နလဲၤအိၣ်လိာ်ဒီးသးဒီး နကွၢ်လိာ်ကဆီဒုးအံၤ တဲဝဲ, ဒီးအကဲတ့ၢ်လံနတၢ်လံဒီး သးဆိကမိၣ်လၢနကွၢ်ဘူးလီၤ နကွၢ်န့ၢ်လီၤ နကွၢ်သ့လီၤ. အန့ၣ်ဘျီဒီး အဝဲသးခုဒီးဖဲန့ၣ် စံကိးဘျီဒီး တီအိၣ်ထီၣ်ဝးထီၣ်လၢကဆီခိၣ်န့ၣ် ဝးထီၣ်ကဆီခိၣ်ဝံၤဒီး တၢ်က့ၤစၢၤဆူအဟံၣ်အဃီဆူအလီၢ်ကျဲန့ၣ်ဘျီဒီး အဝဲ တၢ်ဆၢကတီၢ်ဘၣ်ဘျီဒီး လဲၤဖံးလဲၤမၤဘျီဒီး အဝဲကဲန့ၢ်ဝဲ ကဲက့ၤဝဲ တၢ်ဂၤန့ၣ်အပျဲၢ်န့ၣ် ကဲန့ၢ်က့ၤအကဆီကွၢ်န့ၣ် ဒီးကဆီန့ၣ် တၢ်ဒူ ဆီလၢအဒူန့ၣ် အဝဲမၤတၢ်ဆူၣ် မၤတၢ်ဂ့ၤ တလီၢ်ကီၢ်အဂံၢ်အဘါဘၣ်မး ကဆီလၢအဝဲဒူန့ၣ် အဝဲသးချ့မၤတၢ်ဂ့ၤ ဝံၤန့ၣ်ဘျီဒီး တဲပှၤဖးန့ၣ်ဒုး မၤတၢ်ကဆီဒုးန့ၣ်ဘျီဒီး အသ့ၣ်လၢပှၤယူတန့ၢ်အလီၢ်န့ၣ် အဝဲပှၤမၢလီၤကဆီဖးဒုးန့ၣ် ယူသ့ၣ်လၢပှၤကၢတန့ၢ်ဘၣ်န့ၣ် မၢကဆီဒုးန့ၣ်ကၢ သ့ၣ်လၢပှၤထိထီၣ်တန့ၢ်ဘၣ်န့ၣ် ပှၤထိလီၤတန့ၢ်ဘၣ်န့ၣ် တိဒီးကဆီဒုးန့ၣ် ထိ အိၣ်ကဆီဒုးန့ၣ် တဲမၤတၢ်ဂ့ၤရၣ်န့ၣ်ဘျီဒီး အဝဲ မၤတၢ်ဒီးသ့ၣ်ခိၣ်ဒီး အိၣ်ဒီးသ့ၣ်ခိၣ်ဒီး မၤတၢ်လဲၤထီၣ်လဲၤထီၣ်န့ၣ်ဘျီဒီး အဝဲတဲဝဲ မုၢ်နံၤကၠိခံဘျီဒီး မုၢ်နံၤကၠိခံဘျီဒီး အဝဲ အသ့ၣ်ခိၣ်န့ၣ် အတၢ်အဲၣ်အီၤရၣ်နီၤ, အသ့ၣ်ခိၣ်န့ၣ်ဘျီဒီး အတၢ်အဲၣ်အီၤရၣ်ယံာ်ထီၣ်ယံာ်ထီၣ်ဘျီဒီး မၤတၢ်အီၣ်ဘၣ်အီဘၣ်ထီၣ်ဂ့ၤဒၣ် အသ့ၣ်ခိၣ်န့ၣ် ကဲဒိၣ်ကဲထီထီၣ်ဂ့ၤဘျီဒီး အတဲဝဲဒၣ်သ့ၣ်ခိၣ်န့ၣ် တၢ်ဟ့ၣ်လီၤအိၣ်ဝဲဒၣ်ကဆီလၢအဂၤတဒုအီၤနီၤ. အန့ၣ်ဘျီဒီး အဝဲတၢ်ကဲထီၣ်က့ၤအကဆီန့ၣ်ဘျီဒီး မၤဝဲကန့ၣ် အီၣ်ဝဲကန့ၣ်ဘျီဒီး ကနံၣ်ဖိထီမါ ကဆီဟံၣ်ဆီဃီ ကီလီၤအသၢနီၤ. တၢ်တဲကလီၤပှၤလၢအဝဲအိၣ်ဒီးသ့ၣ်ခိၣ် သ့ၣ်ခိၣ်ဟ့ၣ်ဒၣ်ဟီ ကီကဆီတဒုလီၤ ကမၤဝဲအီၣ်ဝဲလဲၤထီၣ်လဲၤထီ မ့မ့ၢ်လၢ ပှၤသးတလိၤဂၤဒုဒၣ် ဆါကဆီန့ၣ်ဒီး အီၣ်လီၤကံန့ၣ်ဒီး တကူၣ်အါထီၣ်ဝဲ တမၤအါထီၣ်ဝဲ အီၣ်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 လီၤကံဂၤန့ၣ်လၢ ဘျီတမၤအါထီၣ်ဝဲ ဘျီဒီးကံဂၤန့ၣ်လၢ ဘျီ အတၢ်နးအပံသံအတၢ်အိၣ်မူန့ၣ် တၢ်က့ၤကဒ့ထံးဂၤလီၤဒ်လၢညါန့ၣ် ဒ်သိးလၢပှၤသးပှၢ်တဲန့ၣ် နံၣ်မ့ၢ်ဘၣ်ဒီး မ့ၢ်တလဲၤမိၢ်ပှၢ်က့ၤ နံၣ်ဂၤလီၤလၢအကလိၤလီၤန့ၣ် ခီပညီန့ၣ် ဒီနံၣ်ဒီလါန့ၣ် နမၤအီၣ်တၢ် နဘုမ့ၢ်တဂ့ၤ ဟုမ့ၢ်တဂ့ၤ နမၤတၢ် နမ့ၢ်တအီၣ်ဘၣ်အီဘၣ်လၢလၢလီၤလီၤန့ၣ် ဘုမ့ၢ်တလဲၤအီၣ်လဲၤအီန့ၣ် အမၤက့ၤလီၤသးလီၤ သးပှၢ်ဟ့ၣ်တၢ်ဒိတဲဝဲ မုၢ်မဟါဒီး မ့ၢ်တလဲၤမိၢ်ပှၢ် မ့ၢ်တလဲၤက့ၤလီၤလၢအကလိၤကိးမုၢ်ဟါလီၤ. တၢ်လၢမ့ၢ်တလဲၤန့ၣ် အဝဲကွၢ်နီၣ်အကလိၤမး အခီပညီကဲဝဲကွၢ်နီၣ်အကလိၤမး အဝဲတၢ်စူၢ်တၢ်အုၣ်န့ၣ် အဝဲတဟးမံလၢကုလၢ်ပှၤကျါတဒ်သိး တၢ်ဖိတၢ်လံၤအဂၤဘၣ် အဝဲတအဲၣ်ထံအဲၣ်နိဘၣ်မး တၢ်ဆၢကတီၢ်ဘၣ်န့ၣ် ဟဲမုၢ်ဟါန့ၣ် ဟဲက့ၤမံလီၤလၢအကလိၤလီၤ. ဘျီန့ၣ် ပှၤသးပှၢ်မၤတၢ်မ့ၢ်တအီၣ်ဘၣ်အီဘၣ်န့ၣ် အဝဲ မ့ၢ်ကးလီၤသးတဲ ကတဲဝဲဒိၣ်ဧၢ ဝဲၢ်ဧၢ အနံၣ်နမၤအီၤ ဘုဖိဖိမၤကီသးဒ်လဲၣ်. အဝဲတဲဝဲလၢတၢ်ယံာ်တၢ်ဆံလီၤ. တဲဝဲဒိၣ်ဧၢ, မ့တမ့ၢ်ဝ့ၢ်ဧၢ, တဲတကျိးဘၣ် တဲဝဲ, ဘဲးမိၢ်ပှၢ်က့ၤလီၤလၢအကလိၤပူၤလီၤ. ဘဲးမိၢ်ပှၢ်က့ၤလၢအကလိၤပူၤန့ၣ် အခီပညီတအီၣ်ဘၣ်အီဘၣ်ဘၣ်, တနံၣ်ဒီးတနံၣ်န့ၣ် အခီပညီ အဝဲ ဒံးလီၤဒံးလီၤလီၤ. အန့ၣ်ဘျီဒုဒီးလၢ ပှၤဒီတကိးခံဂၤန့ၣ် လၢအသးတလိၤတဂၤဒီး အသးတလိၤဂၤဒီး အဝဲန့ၣ်ဘျီဒီး အနံၣ်ဘၣ်ဘျီဒီး အမဲာ်တဲလဲမိၢ်ပှၢ်န့ၣ် တၢ်က့ၤကလီၤလၢအကလိၤပူၤလီၤနီၤ. ဒီးတၢ်တဲပှၤဒီတကိးခံဂၤအဂ့ၢ်န့ၣ်ဒီး ကတၢၢ်ဝဲဖဲအံၤလီၤနီၤ.